နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တနၤညါအံၤ ယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤအမံၤ, ယဆိကမိၣ်သးလၢတနၤညါ ယဖးဖျါထီၣ် video တခါတကတၢၢ်ဘၣ် ယကဘၣ်ဖးဖျါထီၣ်ခံခါနီၤ, အဃိသတးဒီးဝံသးစူၤနီၤ, ခီဖျိလၢပှၤအဲၣ်ဘၣ်ပပှၤကလုာ်သ့ၣ်တဖၣ်န့ၣ် အိၣ်အါမးနီၤ, အန့ၣ်မးန့ၣ် contact ယၤန့ၢ်တနီၤတန့ၢ်ဘၣ်တနီၤဒံး အဃိသတးဒီးန့ၣ် လၢတၢ်ဃ့ဝံသးစူၤဘၣ်သုဒိၣ်အါလီၤနီၤ, သုဆဲးကျိးယၤမ့ၢ်တန့ၢ်ဘၣ်နီၤ, သးဒိၣ်သးထီၣ်ယၤတဂ့ၤ, ဘၣ်မတၤဒ်လဲၣ် စးထီၣ်လၢမုၢ်ဝါထီၣ်သံၣ်သူန့ၣ် ယဂဲၤထၢၣ်ဆ့ၣ်နီၤအိးထီၣ်ယ phone နီၤ, တဲသကိးတၢ်ဒီးပှၤတဂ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 ၤနီၤ, ဝံၤဘျီန့ၣ် ဆ့ၣ်ကွၢ် receipt တဘ့ၣ်ဘၣ်တဘ့ၣ် တဘ့ၣ်ဘၣ်တဘ့ၣ်နီၤ, တဘ့ၣ်န့ၣ် တဲသကိးတၢ်န့ၣ် ကဘၣ် 5 မံးနံး 6 မံးနံး ဘၣ်တဘ့ၣ်ဘ့ၣ်န့ၣ် ယံာ်လၢမံးနံး 10 ညါ, အဃိသတးဒီးန့ၣ် ယတပျ့ၤလၢမုၢ်ဂီၤခီတုၤဝဲဒၣ်လၢမုၢ်ဘူးကထူၣ်န့ၣ်တဲနၤ, အန့ၣ်မးန့ၣ်နီၤ, ယလုၢ်ဘၣ်က့ၤထံ ယအီၣ်ဘၣ်က့ၤမ့ၤဘျီ ယဘၣ်လဲၤထုးထီၣ်န့ၢ်ပှၤစ့, ဟဲက့ၤတုၤဝံၤဘျီန့ၣ် ဟဲက့ၤဆ့ၣ်နီၤကွၢ်ကဒီးနီၤ, စ့တခါအံၤ ပှၤတဂၤမၢလီၤဝဲဒၣ်ကလဲၣ်နီၤ, ထဲန့ၣ် 5 မၢ ထဲန့ၣ် 3 မၢ လၢန့ၣ် 8 မၢ လၢန့ၣ် 10,000 ဘၣ်ဒွးလီၤဒီး စ့ဆွံလီၤလၢလံာ်ဒၢပူၤ ကွဲးလီၤဒီးလံာ်ဒၢခိၣ်ဒီး တပျ့ၤကဒီးဖဲန့ၣ်န့ၣ် 3 နၣ်ရံၣ် 4 နၣ်ရံၣ်တဝံၤဒံးဘၣ်နီၤ, အဃိသတးဒီးန့ၣ်ဒီး ဝံသးစူၤလီၤနီၤ, ပှၤဆှၢဃီၤတၢ်မၤစၢၤတိခိၣ်တဂၤန့ၣ် အအံၤတဒူၣ်အံၤဆှၢဝဲဒၣ် receipt သၢဘ့ၣ်နီၤ, စ့န့ၣ် ပာ်ဖှိၣ်ဝဲဒၣ်တလိၣ်ဃီလီၤ, ဘၣ်ဆၣ်သနာ်က့ဒီး ခီဖျိလၢစ့နီၣ်ဂံၢ်အါ အသုဝဲနီၤဖးဆှၢဝဲဒၣ်သၢဂၤန့ၣ်လီၤ. ဆှၢဝဲတိခိၣ်တဘ့ၣ်န့ၣ် ပှၤဆှၢတၢ်မံၤန့ၣ် ပကိးဝဲဒၣ်လၢအဲၣ်ဖီနီၤ, ဆှၢဃီၤဝဲဒၣ်စ့ 15,000 မၢ 493 ဘးဒီး 95 စတၢ်နီၤ, ခံဘ့ၣ်တဘ့ၣ်န့ၣ် ပှၤဆှၢတၢ်မံၤလၢအဲၣ်ဆၢနီၤ, ဆှၢဃီၤဝဲဒၣ် 15,000 မၢ 493 ဘးဒီး 95 စတၢ်စ့ၢ်ကီးနီၤ, ဒီးသၢဘ့ၣ်တဘ့ၣ်န့ၣ် ပှၤဆှၢတၢ်မံၤပကိးဝဲဒၣ်လၢမုၢ်သူနီၤ, ဆှၢဃီၤဝဲဒၣ်စ့ 43,383 ဘးဒီး 6 စတၢ်နီၤ, ခဲလၢာ်န့ၣ် ကဲဝဲဒၣ်စ့လၢ dollar န့ၣ် 2 မၢဒီး 4 ပီၢ်နီၤ, စ့န့ၣ် န့ၢ်ဝဲဒၣ်လၢစ့ယိၤခဲလၢာ်န့ၣ် 74,370 ဒီး 96 စတၢ်, 96 စတၢ်ခါန့ၣ်ဒီး ပာ်ကဲက့မးလၢကဲထီၣ်က့ၤဝဲဒၣ် 1 ဘးန့ၣ်ဝံၤလီၤနီၤ, န့ၢ်ဘၣ်ဝဲဒၣ်စ့ 74,371 ဘးနီၤ, ဒီးအဝဲဒၣ်ပှၤလၢအမၤစၢၤတၢ်န့ၣ်နီၤ, ပှၤလၢအမၤစၢၤတၢ်သ့ၣ်တဖၣ်န့ၣ် ကဲဝဲဒၣ် ဒူၣ်ဖိထၢဖိနီၤ, ဖံးဘူးညၣ်တံၢ်ဒီတမုၣ်ဒီတခွါသ့ၣ်တဖၣ်လီၤနီၤ, အခီပညီဒီ family လီၤ, အိၣ်ဝဲဒၣ်လၢ Saint Paul, Minnesota နီၤ, တိခိၣ်တဂၤန့ၣ် ဆှၢဃီၤတၢ်မၤစၢၤန့ၣ် ကိးဝဲဒၣ်အမံၤလၢမုၢ်သူနီၤ, နီၢ်မုၢ်သူ မၤစၢၤဝဲဒၣ် 750 နီၤ လၢ US အစ့, ခံဂၤတဂၤန့ၣ် ကိးဝဲဒၣ်မံၤလၢပၢ်ယံၤ မၤစၢၤဝဲဒၣ်ခံပီၢ်, သၢဂၤတဂၤန့ၣ် သူခိၣ်နီၤ မၤစၢၤဝဲဒၣ်ခံပီၢ်, လွံၢ်ဂၤတဂၤန့ၣ် နီၢ်ဒွဲ မၤစၢၤဝဲဒၣ်ခံပီၢ်, ယဲၢ်ဂၤတဂၤန့ၣ် ဖါပဒဲ မၤစၢၤဝဲဒၣ် 50, ဃုဂၤတဂၤန့ၣ် အဲၣ်ဖီ မၤစၢၤဝဲဒၣ်ယဲၢ်ပီၢ်နီၤ, ဒီးအဝဲဒၣ်နွံဂၤတဂၤအဲၣ်ဆၢန့ၣ် ယဲၢ်ပီၢ်စ့ၢ်ကီးနီၤ, အဃိသတးန့ၣ်နီၤ စ့သ့ၣ်တဖၣ်အံၤန့ၣ် အဝဲဒၣ်ပှၤတီခိၣ်ရိၣ်မဲနီၤ ပှၤလၢကတိၤတၢ်ဒီးယၤန့ၣ် မၢလီၤဃာ်ယၤဒ်အံၤ, တဲဝဲဒၣ်တိခိၣ်တခါန့ၣ် မၤစၢၤကမျၢၢ်ပှၤဘၣ်ကီဘၣ်ခဲလၢသုးက့ယဲၢ်သ့ၣ်တဖၣ် 40,000 နီၤ, 40,000 ဝံၤဘျီန့ၣ် ခံခါတခါန့ၣ် သုးဖိလၢသုးက့ယဲၢ်နီၤ ဟ့ၣ်လီၤလၢသုးခိၣ်ဘီကၠီၤဟဲအစုပူၤန့ၣ် 30,000 နီၤ, ကဲဝဲဒၣ်ခဲလၢာ်န့ၣ် 7,000 လံ, ဝံၤဘျီအစ့န့ၣ် အိၣ်တ့ၢ်က့ၤဝဲဒၣ် 43,710 ဘးန့ၣ် အဝဲဟ့ၣ်လီၤယၤ လၢတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် အဲၣ်ဖီ အဲၣ်ဆၢနီၤ မုၢ်သူ ဒီးအမိၢ်န့ၣ် ပကိးဝဲဒၣ်လၢသူခိၣ်နီၤ, ဒီးအဖံးဘူးညၣ်တံၢ်သ့ၣ်တဖၣ်အတၢ်မၤစၢၤန့ၣ်လီၤ. အဝဲအံၤ ပစံးဘျုးစံးဖှိၣ်ဘၣ်သုဝဲသ့ၣ်တဖၣ်ဒိၣ်မးနီၤ လၢတၢ်အဲၣ်ဘၣ်ပှၤကလုာ်ဆှၢဃီၤဝဲဒၣ်စ့ အါအါဂီၢ်ဂီၢ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးလဲၤကဒါက့ၤဆူမဲာ်ညါတဂၤကဒီးနီၤ, အအံၤတဂၤအံၤန့ၣ် အဝဲ သွီနုာ်ဃီၤဝဲဒၣ်စ့န့ၣ်လၢယ bank account အပူၤနီၤ, အဝဲဒၣ်ဆှၢဃီၤဝဲဒၣ် 11,285 ဘးဒီး 85 စတၢ်နီၤ, ပှၤလၢအမၤစၢၤတၢ်န့ၣ် ပကိးဝဲဒၣ်မံၤလၢစီၤတွးနီၤ, စီၤတွးန့ၣ် အဝဲအိၣ်ဝဲဒၣ်ဝ့ၢ်န့ၣ်လၢ Dumas နီၤ လၢ Texas ကီၢ်အမဲရကၤန့ၣ်လီၤ. အစ့သ့ၣ်တဖၣ်အံၤန့ၣ်နီၤ စီၤတွးမၢလီၤဃာ်ယၤဒ်အံၤ တဲဝဲဒၣ်မၢမၤစၢၤဝဲဒၣ်သုးဖိနီၤ လၢအလဲၤထီၣ်ပယီၤအတၢ်လီၢ်တဒူၣ်န့ၣ် ဖဲသုးက့ယဲၢ်န့ၣ်နီၤ ဟ့ၣ်လီၤဝဲဒၣ်ဖဲန့ၣ်န့ၣ် 10,000 နီၤ, 10,000 တီတီ ဝံၤဘျီအစ့န့ၣ် အိၣ်တ့ၢ်က့ၤဝဲဒၣ် 10,285 ဘးဒီး 85 စတၢ်န့ၣ် အဝဲဒၣ်ဟ့ၣ်လီၤယၤနီၤ လၢတၢ်လဲၤတၢ်က့ၤတၢ်အီၣ်တၢ်အီသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်စီၤတွး အိၣ်လၢဝ့ၢ် Dumas နီၤ Texas ကီၢ်အမဲရကၤန့ၣ်လီၤ. တၢ်ဘျုးလီၤ. ဆူမဲာ်ညါတဒူၣ်ကဒီးနီၤ, အအံၤတဒူၣ်ဒီးအနီၣ်ဂံၢ်အါတစဲးဖိဝံသးစူၤလီၤနီၤ. အဝဲဒၣ်တၢ်တဒူၣ်အံၤန့ၣ်နီၤ ဆှၢဃီၤဝဲဒၣ်စ့န့ၣ် receipt ခံဘ့ၣ်စ့ၢ်ကီး တိခိၣ်တဘ့ၣ်န့ၣ် အဝဲဒၣ်ဆှၢဃီၤဝဲဒၣ် 3987 ဘး, ခံဘ့ၣ်တဘ့ၣ်ခီန့ၣ် 30485 ဘး ဒီးအစတၣ် 70, တၢ်ခံဘ့ၣ်န့ၣ် ပာ်ဖှိၣ်ကဒါက့ၤန့ၢ်ဝဲဒၣ်လၢစ့ယိၤန့ၣ် 6572 ဘး ဒီးအစတၣ် 70, အစတၣ် 70 ခါန့ၣ် ယဆိကမိၣ်သးလၢ မၤလီၤမၢ်ကွံာ်ညီဝံၤလီၤ. အကဲဝဲဒၣ် ပကပာ်တ့ၢ်လၢလံာ်မဲာ်ဖျၢၣ်လိၤလိၤန့ၣ် န့ၢ်ဝဲဒၣ်စ့ 6572 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ကိးလီၤဝဲဒၣ်အသုဝဲသ့ၣ်တဖၣ်အမံၤလၢကညီပှၤဘါသီခါ အိၣ်ဝဲဒၣ်လၢဝ့ၢ်န့ၣ်လၢ Clarksville လၢ Arkansas, Arkansas ဆှၢဃီၤဝဲဒၣ်တၢ်မၤစၢၤ အတၢ်မၤစၢၤသုးက့ယဲၢ် သုးမုၢ်သံၣ်ဘိသ့ၣ်တဖၣ်န့ၣ်လီၤ. ပှၤမၤစၢၤတၢ်တိခိၣ်တဂၤန့ၣ် ကိးဝဲဒၣ်အမံၤလၢသီခါ မၤစၢၤဝဲဒၣ်တပီၢ်, ခံဂၤတဂၤခီန့ၣ် မ့ၢ်သ့ဒီးပှၤဟံၣ်ဖိ မၤစၢၤဝဲဒၣ်ခံပီၢ်, သၢဂၤတဂၤန့ၣ် တံၢ်ဖးကျၣ်မၤစၢၤဝဲဒၣ်ခံပီၢ်, လွံၢ်ဂၤတဂၤန့ၣ် စီၤဖိထူမၤစၢၤဝဲဒၣ်တပီၢ်, ယဲၢ်ဂၤတဂၤန့ၣ် နီၢ်တကံမၤစၢၤဝဲဒၣ်တပီၢ်, ဃုဂၤတဂၤန့ၣ် အ့အ့ဖိမၤစၢၤဝဲဒၣ် 50, နွံဂၤတဂၤန့ၣ် အ့က့ မၤစၢၤဝဲဒၣ် 50, ဃိးဂၤတဂၤန့ၣ် တံၢ်အိသ့ မၤစၢၤဝဲဒၣ်သၢပီၢ်, ဝံၤဘျီန့ၣ် ခွံဂၤတဂၤန့ၣ် မၠးသ့မၤစၢၤဝဲဒၣ်တပီၢ်, နီၣ်ဂံၢ် 10 န့ၣ် ဖီလၢဝါမၤစၢၤဝဲဒၣ်တပီၢ်, နီၣ်ဂံၢ် 11 န့ၣ် တံၢ်ဝံသးစူၤ တံၢ်စီတ့ၣ် မၤစၢၤဝဲဒၣ်တပီၢ်, အဝဲ 12 န့ၣ် စီၤစိရိၤထူမၤစၢၤဝဲဒၣ် 60, 13 န့ၣ် ထူဆၣ်မၤစၢၤဝဲဒၣ် 40, 15 န့ၣ် ပူၣ်လိသၣ်မၤစၢၤဝဲဒၣ် 30, 15 န့ၣ် တံတူၢ်ဂီၤမၤစၢၤဝဲဒၣ်ခံပီၢ်, 16 န့ၣ် အဲၣ်ခုၣ်ထူမၤစၢၤဝဲဒၣ်တပီၢ်, 17 န့ၣ် တံဒါမၤစၢၤဝဲဒၣ် 50, 18 န့ၣ် ထ့လ့မၤစၢၤဝဲဒၣ် 60, 19 န့ၣ် တံဝ့ထူ မၤစၢၤဝဲဒၣ် 70, 20 န့ၣ် စီၤဖ့ခုၣ် မၤစၢၤဝဲဒၣ်တပီၢ်, 21 န့ၣ် လၢဝါမၤစၢၤဝဲဒၣ် 50, 22 န့ၣ် တံဘိမၤဟဲ ယဖးမ့ၢ်ကမၣ်ဝံသးစူၤနီၤ, မၤစၢၤဝဲဒၣ်တပီၢ်, 23 န့ၣ် အဲၣ်ခုၣ်ထူပၢ်မၤစၢၤဝဲဒၣ် 50 န့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် အဝဲဒၣ် ပှၤတီခိၣ်ရိၣ်မဲတဘျီညါအံၤန့ၣ် မၢလီၤဃာ်ယၤဒ်အံၤ တဲဝဲဒၣ် စ့သ့ၣ်တဖၣ်အံၤန့ၣ် တိခိၣ်တခါန့ၣ် မၢဟ့ၣ်လီၤလၢ ဖုဘီကၠီၤဟဲအနီၢ်ကစၢ်ဒၣ်ဝဲအစုပူၤန့ၣ် ယဲၢ်မၢ, ယဲၢ်မၢတီတီ, ဝံၤဘျီဆူမဲာ်ညါတခါန့ၣ် မၢဟ့ၣ်လီၤကဒီးဖုဘီ လၢကပှ့ၤဝဲဒၣ် တၢ်ချံတၢ်သၣ်သ့ၣ်တဖၣ်အဂီၢ်န့ၣ်လီၤ. ခဲလၢာ်န့ၣ် 5700 မၢ, 5700 မၢ, ဝံၤဘျီအစ့န့ၣ် အိၣ်တ့ၢ်က့ၤဝဲဒၣ် 30072 ဘးန့ၣ် အဝဲဒၣ်ဟ့ၣ်လီၤယၤ လၢတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ပဒီပုၢ်ဝဲၢ် ခဲလၢာ်န့ၣ် 23 ဂၤ အဝဲအတၢ်ကရၢကရိန့ၣ် ကညီပှၤဘါသီခါ အိၣ်ဝဲဒၣ်လၢ Clarksville လၢ Arkansas ကီၢ်အမဲရကၤ အတၢ်ဆှၢဃီၤဝဲဒၣ်တၢ်မၤစၢၤသ့ၣ်တဖၣ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. လဲၤဆူမဲာ်ညါတဂၤကဒီးနီၤ, ဆူမဲာ်ညါတဂၤအံၤတဂၤအံၤန့ၣ် အဝဲဒၣ် ဆှၢဃီၤဝဲဒၣ်စ့လၢယစုပူၤန့ၣ် 6162 ဘးဒီးအစတၢ် 60, အစတၢ် 60 ခါန့ၣ်ဒီး တန့ၢ်ဘၣ်ဘၣ်နီၤ, န့ၢ်ဘၣ်ဝဲဒၣ် 6162 ဘးန့ၣ်လီၤ. စ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်သ့ၣ်တဖၣ်န့ၣ် ကိးဝဲဒၣ်ဒူၣ်ဖိထၢဖိ လၢအိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ, ပှၤမၤစၢၤတၢ်တိခိၣ်တဂၤန့ၣ် ကိးဝဲဒၣ်လၢအဲၣ်ထူ မၤစၢၤဝဲဒၣ်သၢပီၢ်, ခံဂၤတဂၤန့ၣ် အဲၣ်စ့ မၤစၢၤဝဲဒၣ်တပီၢ်, သၢဂၤတဂၤန့ၣ် အဲၣ်တီ မၤစၢၤဝဲဒၣ်ခံပီၢ်, လွံၢ်ဂၤတဂၤန့ၣ် ခုၣ်ထူ မၤစၢၤဝဲဒၣ်တပီၢ်, ယဲၢ်ဂၤတဂၤန့ၣ် ခ့အူ မၤစၢၤဝဲဒၣ်ယဲၢ်ပီၢ်, ဃုဂၤတဂၤန့ၣ် ခ့အူမိၢ် မၤစၢၤဝဲဒၣ် 50, နွံဂၤတဂၤန့ၣ် ခ့အူပၢ် မၤစၢၤဝဲဒၣ် 10, ပှၤတဒူၣ်အံၤ တဂၤဂၤကစၢ်ကံလီၤ ပှၤတဂၤဧၢ, အကစၢ်ဒီးအကစၢ်ကံ အမိၢ်ဒီးအမိၢ်ကံ အပၢ်ဒီးအပၢ်ကံစ့ၢ်ကီးလီၤနီၤ. ဂ့ၤလီၤ တၢ်ဘျုးလီၤ. ဃိးဂၤတဂၤန့ၣ် ဖီဟဲ မၤစၢၤဝဲဒၣ်သၢပီၢ်, ခွံဂၤတဂၤန့ၣ် ဒိၣ်ပၢၢ်မၤစၢၤဝဲဒၣ်သပီၢ်, တဆံန့ၣ် တၢ်ဖိသူဒီးအသကိးမၤစၢၤဝဲဒၣ်သၢပီၢ်, ဒီး 11 န့ၣ် Jenny မိၢ်မၤစၢၤဝဲဒၣ် 50 န့ၣ်လီၤ. ပာ်ဖှိၣ်ဒီးကဲဝဲဒၣ်လၢ dollar န့ၣ် 210,000, 210,000 ဒီးမ့ၢ်ဝံၤဘျီန့ၣ် အဝဲဒၣ် ကျိၣ်စ့သ့ၣ်တဖၣ်အံၤန့ၣ် အဝဲဒၣ်တိခိၣ်တခါန့ၣ် မၢလီၤဃာ်ယၤလၢတဲဝဲမၢမၤစၢၤဝဲဒၣ်သုးက့ယဲၢ် လၢကပှ့ၤကဒီးဝဲဒၣ်တၢ်ချံတၢ်သၣ်အဂီၢ်န့ၣ် တကလးတီတီ, အဝဲန့ၣ်ပတဲလိာ်သးလိၤလိၤလီၤ ပတတဲက့ၢ်တဲကိၣ်ညီဘၣ်နီၤ. ခံခါတခါန့ၣ် မၤစၢၤဝဲဒၣ်ပှၤဘၣ်ကီဘၣ်ခဲပှၤလၢအစံၣ်ပယီၤသ့ၣ်တဖၣ်န့ၣ် 47,062 ဘး, 47,062 ဘး. ဝံၤဘျီန့ၣ်ဒီး အိၣ်တ့ၢ်က့ၤဝဲဒၣ်လၢတၢ်လီၢ်ခံကတၢၢ်သၢမၢန့ၣ် အဝဲဒၣ်ဟ့ၣ်လီၤယၤ ဒီးယဖိခွါဒူဒူဆၢအတၢ်နုၢ်ထံပှ့ၤန့ၣ်လီၤ. သၢမၢ. အဃိသတးဒီးအဝဲဒီးစံးဘျုးစံးဖှိၣ်ဘၣ် ဒီပုၢ်ဒီဝဲၢ် လၢအအိၣ်ကဲဝဲဒၣ်ဒူၣ်ဖိထၢဖိ လၢအအိၣ်ဝဲလၢ Saint Paul, Minnesota ကီၢ်အမဲရကၤသ့ၣ်တဖၣ်ဒိၣ်မးန့ၣ်လီၤ. အဝဲအံၤန့ၣ်ဒီး ယဆိကမိၣ်သးလၢယကမၤကတၢၢ်ဆိပာ်စၢၤ တၢ်ဖးဖျါထီၣ် ကျိၣ်စ့ တၢ်မၤစၢၤသ့ၣ်တဖၣ် video တိခိၣ်တခါ ထဲထဲအံၤလီၤ. တကၠိဖိ ယကဖးလီၤကဒီးခံခါတခါ ပှၤလၢအမံၤသၣ်တဖျါဘၣ်သ့ၣ်တဖၣ် သုအိၣ်ခိးကနၣ်ကဒီးလၢခံခါတခါနီၤ. တၢ်တကုာ်ညါအံၤကမၤဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.